လၢဂ့ၤ ဟါလၢဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ လၢဟဲဂ့ၤဘၣ်ဒီးပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ဟဲကဘဲတစဲးဖိ တနံၤညါအံၤ အဝဲတၢ်ကစီၣ်တခါအံၤန့ၣ် ပကတဲမးလၢတၢ်ဒုးနၢ်ပၢၢ်ကတိၤစဲ ဘၣ်ဃးကီၢ်ကၠီၣ်တဲၣ်ထံရူၢ်ကီၢ်သဲး တၢ်ကတိၤစဲဘၣ်ဃးတၢ်ဃုထၢလၢကကဲထီၣ်သးဖဲလါထီၣ် 8 သီ February ဘၣ်မတၤလၢဘၣ်ဟဲကတိၤစဲလဲၣ် ပှၤကစၢၢ်ခိၣ် ပှၤတမ့ၢ်ကစၢၢ်ခိၣ်ဘၣ် နၢ်တပၢၢ်ဘၣ် ဒီပုၢ်ဝဲၢ် တၢ်ဂ့ၢ်တဘျုးမံၤပှၤသံကွၢ်ယၤလၢ comment န့ၣ်အိၣ် ပှၤဆဲးဖိယၤအိၣ် ပှၤတဲကၠီနိနဲဒၣ်ဒီး နတဲကျၢၤပှၤတစဲးစ့ၢ်သု ဘၣ်ဃးဝဲဒၣ်လၢ ပကတဲဒ်လဲၣ်နီၤ မ့မ့ၢ်လၢ တၢ်ဃုထၢတခါအံၤ member ပကိးလၢ สส เขต ဟီၣ်ကဝီၤ အဝဲဒၣ်သ့ၣ်ညါဝဲလံ ပှၤလၢအန့ၢ် မး နီၤ တၢ် ပတဲလၢတၢ် vote အါတဂၤန့ၣ် အကန့ၢ်ကဲဝဲဒၣ် ဘၣ်ဆၣ်တၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်သံကွၢ်ယၤန့ၣ် တၢ်ဂ့ၢ်န့ၣ်အိၣ်ဝဲဒၣ်ခံထံၣ် တၢ်တၢတထံၣ်န့ၣ် party လၢသးအဲၣ်န့ၣ် မ့ၢ် အပှၤတဂၤန့ၣ်လီၤ မ့ၢ်အ party အနီၣ်ဂံၢ်ဆံးအါလဲၣ် လၢယတဲအီၤန့ၣ် နသ့မး phone နလိာ်ကွဲမး social media သးတသ့ၣ်ညါဘၣ် ကယၤဒုးယဲဒၣ်ယတဲအီၤ ယသးပ့ၤနီၣ် နာ်က့ခီန့ၣ် ယကဃုန့ၢ်နၤ ဒီးယကဟဲတဲလီၤပျး အမၤသးကထီတစဲး တၢ်ကစီၣ်တခါအံၤ ဒီးခံမံၤတမံၤန့ၣ် အဝဲသံကွၢ်ယၤလၢ မ့မ့ၢ်လၢ member ဟီၣ်ကဝီၤပကိးလၢ สส เขต เรารู้กันว่าใครได้คะแนนเยอะก็ชนะ แต่ชาวบ้าน พี่น้องชาวบ้านบนดอยเขาถามผมว่า สส party list บัญชีรายชื่อเนาะ แบบบัญชีรายชื่อ ต้องใช้คะแนนเท่าไหร่ ผมบอกผมยังไม่ทราบ เพราะว่าสูตรคำนวณของ กกต. มันมีหลายขั้นตอน แต่เอาแบบภาษาชาวบ้านให้มันรู้เรื่อง ပကတိၤသကိးလၢပှၤသဝီဖိအတၢ်ကတိၤလၢပနၢ်ပၢၢ်အီၤသ့ အဝဲဒၣ်န့ၣ် ကိးဘျီဘျီန့ၣ်တဒ်သိးဘၣ် တၢ်တဘျီညါ အအိၣ်ဝဲဒၣ်လၢ committee အတၢ် ပတဲယၤလဲၣ် ပှၤ အဒုးအိၣ်ထီၣ်တၢ်ဃုထၢ กกต. ระดับชาติ အကဒုးအိၣ်ထီၣ်ဝဲ ကလဲၣ်အဂ့ၢ်ကျိၤကလဲၣ် တနံၣ်တနံၣ်တဘျီတဘျီတဒ်သိးဘၣ်. အဝဲဒၣ် အပာ်ဖျါထီၣ်ဝဲဒၣ်လၢတၢ်တီတၢ်လိၤတၢ်လိၤတၢ်ဘျၢန့ၣ် အတအိၣ်ဘၣ် တဖျါစဲစဲဘၣ်. ဘၣ်မတၤဒ်လဲၣ် တဘျီတဘျီအဝဲသ့ၣ်သူဝဲဒၣ်တၢ်ဂ့ၢ်ဒီးတၢ်ကူၣ်ထီၣ်ဖးလီၤအဝဲန့ၣ် အဃိန့ၣ်ပှၤကမျၢၢ်ဖိနာ်က့ အဝဲဂဲၤဆၢထၢၣ်လံခါအံၤနီၤ အတၢ်ထိၣ်ဟူးထိၣ်ဂဲၤထီၣ်အတၢ်ဆိကမိၣ် ဒီးအဝဲသံကွၢ်ယၤ နတဲတၢ်ကစီၣ် ဖးယံာ်လံဒီး တဲယၤ နတဲပျးပှၤထံၣ်သၢ ယတဲယမ့ၢ်လဲၤတဲပျးလဲၤကွၢ်လၢ YouTube channel ဘၣ်တဘၣ်ဒီး ယကပာ်လီၤနၤလၢ Facebook နကသ့ၣ်ညါ လၢကညီအကျိာ် မ့ၢ်နီၤ ပကတဲလၢနၢ်ပၢၢ်သ့န့ၣ် လါပူၤကွံာ်န့ၣ် တစံၣ်တဟးဘၣ် အဝဲ party list နီၤ party အ member လၢ party တပၤန့ၣ် အဝဲဒၣ်ကန့ၢ်ဝဲဒၣ် တကထိ တကလီၢ်ဃိးကထိ တုၤလၢခံကလီၢ်န့ၣ် ကန့ၢ်ဝဲဒၣ် party list တဂၤ สส တဂၤနီၤ member တဂၤ တကလီၢ်ဃိးကထိဧါ ခံကလီၢ်ဧါ အလိၣ်က့ၤလၢ committee အပှၤဃုထၢအတၢ်ထိၣ်တၢ်ဒွးတဒူၣ်န့ၣ် ဒွးဝဲယလဲၤဖး အဘံဘူစၢၤသၢ ပကတဲမးလၢနၢ်ပၢၢ်သ့န့ၣ် တကလီၢ်ဃိးကထိ တုၤဖဲခံကလီၢ်န့ၣ် ကန့ၢ်ဝဲဒၣ်တဂၤ န party အပှၤမ့ၢ်အိၣ်အါဒီး အမ့ၢ်န့ၢ်ဝဲ လၢကကွဲၢ်ကကွဲၢ်ဒီး နက့ၤပီက့ၤန့ၣ် ဘၣ်ဆၣ်သနာ်က့တဘျီတဘျီန့ၣ် တၢ်လီၤတံၢ်လီၤဆဲးတအိၣ်ဘၣ်. တဘျီညါဟူးထီၣ်ကဒီးလံ ပှၤတနီၤနီၤ သူအီၤဝဲဒၣ်တၢ်ခွဲးတၢ်ယာ်လၢမၢထုးအါထီၣ်တၢ်ဃုထၢ ဆူအမဲာ်ညါခံလါ ဘၣ်ဆၣ်သနာ်က့ထံဖိကီၢ်ဖိတတူၢ်လိာ်ဘၣ်. အဝဲဒၣ်အံၤ တမ့ၢ်တၢ်ထံသိးတုၤသိးဘၣ်, အတမ့ၢ်တၢ်တီတၢ်လိၤဘၣ်န့ၣ်လီၤ. ယကတဲဖုၣ်ဖုၣ်တၢ်တခါအံၤ OK, ပှၤတနီၤနီၤဟဲသံကွၢ်ယၤတဘျုးဂၤ, တဲယၤလၢ သရၣ်ဒ်နိကိးယၤတနီၤနီၤ ကၠီနိတနီၤနီၤ ခါရ့ပၢ် ကယၤလၢ party အဝဲန့ၣ် အနီၣ်ဂံၢ်ယလဲၣ် ကလဲၣ် ခဲကီၢ် ယကတဲခဲကီၢ်တ clip နီၤ, အကထီတလၢခဲကီၢ်, နီၤ တၢ်ဂ့ၢ်တၢ်ကျိၤန့ၣ် အခါခါအံၤလၢပကထံၣ်ဘၣ်ဖဲလါထီၣ်ကီးသီခဲကီၢ်, အဝဲန့ၣ်ကဆၢတဲာ်ဝဲဒၣ်ကီၢ်ကၠီၣ်တဲၣ်အ future အဃိသတးန့ၣ် ပှၤလၢအလီၤပျံၤလီၤဖုးလၢပှၤပျံၤအီၤန့ၣ် မ့ၢ်ဝဲဒၣ် People's အ party ဒီးအနုထံ ชาญวีรกูล အ party နာ်က့ ภูมิใจไทย နာ်က့သ့ၣ် အမံၤဟူယ့ၤနီၤ, လၢကီၢ်ကၠီၣ်တဲၣ်ဒီတဘ့ၣ်, ဘၣ်ဆၣ်သနာ်က့ မ့ၢ်အကဖီၣ်လီၤစုသ့ တဖီၣ်လီၤစုသ့, မဟါခီယကနၣ်တၢ်ကစီၣ် ယကွၢ်တၢ်ကစီၣ်န့ၣ် ကမ့ၢ်ဝဲဒၣ်လၢ Democrat ဒီး အဝဲဒၣ် People လၢကဖီၣ်လီၤစုအဂီၢ် ဟ့ၣ်တၢ်အဒိ အန့ၣ်အမ့ၢ်ဘၢမ့ၢ်အါ အဃိသတးန့ၣ် တၢ်ဂ့ၢ်တၢ်ကျိၤ တၢ်ဂဲၤ ပကတဲယၤလဲၣ် တၢ်ဂဲၤလိာ်ကွဲဘၣ်ဃးထံရူၢ်ကီၢ်သဲးန့ၣ် အကထၢအါ ပှၤသဝီဖိတနၢ်ပၢၢ်ဘၣ်. လၢယလဲၤနုာ်ဃီၤကွၢ်န့ၣ်မး ယတနၢ်ပၢၢ်ဘၣ်. ကၠီၣ်တဲၣ်ကိးဝဲ งง การจัดสูตรการแบ่ง กกต. แบ่งสัดส่วน บัญชีรายชื่อ အဃိသတးန့ၣ် မ့မ့ၢ်တၢ်တီတၢ်လိၤန့ၣ်တဲ ပှၤသဝီဖိလိၤလိၤန့ၣ် ပှဲၤမးလဲၣ် နဘၣ်ဒိးအကလဲၣ် လီၤတံၢ်လီၤဆဲး အန့ၣ်ဟီ အဖျါထီၣ်တစဲးတဝၢ်ဒံးဘၣ်. အဖျါထီၣ်တစဲးဘၣ်န့ၣ် ပဘၣ်ယိၣ်လၢတၢ်ဃုထၢလၢလါထီၣ်ဃိးသီကဲထီၣ်သးတသ့ဘၣ်. အဝဲအလီၢ်လၤအိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပှၤသံကွၢ်ယၤ ယတဲအီၤ ယတိၢ်နီၣ်တဘၣ်ဘၣ်. ဘၣ်ဆၣ်ယတိၢ်နီၣ်ဘၣ်န့ၣ် အိၣ်တစှၤကီၢ် party လီၤ. ခဲကီၢ်ယကလဲၤဃုသ့ၣ်ညါဒီးယကတဲပၠးဂိၤမီၢ်တကိး. တနီၤနီၤ ကဃုထၢဝဲဒၣ် အ member လၢ สส เขต န့ၣ် လီၤဆီတဂၤ, ဘၣ်ဆၣ်လၢ party န့ၣ် အဲၣ်ဝဲလၢန့ၣ်တဂၤဒီး သးကဆှံလၢန့ၣ်တဂၤ, အခီပညီသးကဝိးလၢန့ၣ်တဂၤ, တဒ်သိးဘၣ်နၤဧၢ. ကညီဖိလၢကစၢၢ်ခိၣ်ဧါ, တၢ်ဖီလာ်တဒူၣ်န့ၣ် အတၢ်ဆိကမိၣ်ခါအံၤန့ၣ် အကွၢ်ဝဲဒၣ်အဲၣ်ဒိးဝဲလၢမတၤတဂၤကဲ government လဲၣ်, အဲၣ်ဒိးဟ့ၣ်ဝဲဒၣ်တၢ်ခွဲးတၢ်ယာ်, အဲၣ်ဒိး vote ဝဲဒၣ် မတၤတဂၤလဲၣ်န့ၣ် အလီၤဆီခွဲးဖးဝဲဒၣ် ခံခါတဒ်သိးဘၣ်. အဃိသတးန့ၣ် ယတဲအီၤ ဂ့ၤလံ, ခီပညီပတၢ်ဆိကမိၣ်ပ vision ပတၢ်ကွၢ်ခါဆူညါန့ၣ် အဂ့ၤထီၣ်ဖးဒိၣ်. သနာ်က့ဒီးယတိၢ်နီၣ်တန့ၢ်ဘၣ် အိၣ်ခိး, ယကတဲပၠးနၤ ယတဲ. အဃိသတးန့ၣ် ပတဲဒ်န့ၣ်နီၤ ပှၤထိၣ်ဟူးထိၣ်ဂဲၤထီၣ်သးခါအံၤန့ၣ် ပှၤအိၣ်လၢဝ့ၢ်ဘီကီးပူၤ စၢၤသွဲၣ်သီလၢကညီဖိအကျါန့ၣ် ဟးက့ၤန့ၣ် ပှၤငါန့ၢ်နၤန့ၣ်နာ်က့ အမီၢ်တီကါ လဲၤလဲၤက့ၤက့ၤ free, ပှၤလုၢ်အီၣ်ဒီးမ့ၤဖိထံဖိ လဲၤလဲၤက့ၤက့ၤ free, နဆိကမိၣ်ပှၤမၢ အ vote န့ၢ်တၢ်တဖၣ်န့ၣ် တၢ်တဂၤန့ၣ် လၢ member မ့ၢ်ဂ့ၤ လၢ party list မ့ၢ်ဂ့ၤ အကမၤဝဲအတမၤဝဲဘၣ်. အကစၢ်ဆၢတဲာ်လီၤသးလၢအကစၢ်လီၤ. အဝဲမ့ၢ်တၢ်ဆီတလဲဒီးတၢ်ပနီၣ်လၢအဂ့ၤလၢကခါထီၣ်ကီၢ်ဆူ democracy လၢအဂ့ၤထီၣ်တစဲးဖိန့ၣ်လီၤ. OK တတဲအါလၢၤမး တၢ်တခါအံၤန့ၣ် ပကပာ်ပတီၢ် တကုးဖဲအံၤ ယကမၤကတၢၢ်တကုးဖဲခဲကီၢ်တကုးန့ၣ် ယကတဲပၠး ဂိၤမီၢ်တကိးလၢအဝဲဒၣ်ပိာ်ထွဲယၤလၢ party လၢအနါဘၢသ့ၣ်တဖၣ် အကနၣ်ဆံးအါလဲၣ် 30 ယၤ 20 ယၤ တၢ ခံ သၢ လွံၢ် ယဲၢ် အဝဲန့ၣ်တဘၣ်ဃးလၢ member လၢဟီၣ်ကဝီၤအလီၢ်ဘၣ်နီၤ. ဒီးပှၤဃ့ယၤဒီးယဘၣ်တဲလီၤ. ဒီပုၢ်ဝဲၢ်ဒီဒူၣ်ဒီထၢ ဆဲးဖိအိၣ်ယၤအိၣ်စ့ၢ်ကီး, ဘၣ်မနုၤလဲၣ် သ့ၣ်ညါဝဲဒၣ်လၢယပဲာ်ထံနီၤဖး ဘၣ်ဃးလၢတၢ်ကစီၣ်, တၢ်ပဲာ်ထံနီၤဖးအါတက့ၢ်လၢ ပကတဲယၤလဲၣ် ထံရူၢ်ကီၢ်သဲးတကပၤနီၤ, ကၣ်မၢယတဲဝဲဒၣ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါ.